ကဲ, ဒီပုၢ်ဒီဝဲၢ်ထံၣ် နညါအိၣ်လၢမၢဆီ က့ၤလၢညါအိၣ်ထါဒီး ပှၤတဂၤဖးဒိၣ်တၢ်ကလၢတဘ့ၣ်လၢကျဲလၢစုစ့ၣ်ပၤ နီၢ်ကီၢ်န့ၣ် ပဘၣ်စံၣ်ကျဲလၢစုစ့ၣ်တပၤမး စးထီၣ်ဝဲဒၣ်လၢမုၢ်ဃ့လီၤ 3 နၣ်ရံၣ်န့ၣ် တုၤဝဲဒၣ်လၢခဲခါအံၤ မုၢ်နၤခီ 8 နၣ်ရံၣ်တခီလံန့ၣ် အဝဲ နကွၢ်န့ၣ် ကးမးလဲၤတသ့ဒံးဘၣ် အလိၣ်လၢပှၤနီၣ်ကါအကျဲတဘိအံၤ တနီၤနီၣ်ကါဖးဒိၣ်န့ၣ် ကၠိအရၣ်နီၣ်ချ့ချ့ ကတၢၢ်ကတၢၢ်မၤသးယလီၤ ကျဲက့ၣ် ကျဲလီၤကစၢၢ်ဒီးလီၤက့ၤ ကျဲက့ၣ်တက့ၣ်က့ၤ ကၠိတလၢ brake ကါန့ၢ်လၢၤဘၣ် မံနီၤပှဲၤကျဲမုၢ်ပူၤန့ၣ် ခိးကဝါခဲကိာ်မး ဘၣ်ကိၢ်ဘၣ်ဂီၤက့ၤပှၤဂၤဝဲအံၤန့ၣ် အကါကတ့ၢ်တၢ်ဖးညါဒီနံၤန့ၣ် အအံၤတမ့ၢ်ဘီကီးကျဲဘၣ်အံၤ အနီၢ်ကီၢ်ကျဲဝဲကတ့ၢ်နီၢ်ခီၣ်ဝဲလဲၣ် ပနီၣ် 100 100 ဘျဲၣ် 100 100 ဘျဲၣ် မးမးလဲၣ် ခိးကွၢ်ထံၣ်မ့ၢ်အမံနီၤယကလဲၤတီၤလဲၤန့ၣ် နီၣ်ကါဖးဒိၣ်န့ၣ် နဘၣ်ကြၢးတၢ်ဘၣ်က့ၤ နကါဃၢန brake ထံၣ်ဃီန့ၢ်ဘၣ် နကနီၣ်ချ့ဒူချ့ဒံးမ့ၢ်နလဲၤမူသံနပၢ်ဂဲၤကွၢ် တဲတဲလၢပှံၤထီၣ်တၢ်ဃီတၢ်အံၤ ကါကတံၢ်မီၢ်ဘၣ်အံၤ ဒိးပျးဝဲဒီပုၢ်ဒီဝဲၢ်တၢ်တၢ်မူက့ၤ ပနၢ်ဝဲမ့ၢ်မံနီၤဖဲလဲၣ်တတီၤလဲၣ်န့ၣ် တတုၤဒံးဘၣ် တုၤလၢပှၤဘၣ်အိးထီၣ် special lane စံၣ်ဒါက့ၤလၢအံၤတပၤ ကျဲလၢပစံၣ်တဘိအံၤ နီၢ်ကီၢ်ခိၣ်ကဘၣ်လီၤကဒါက့ၤလၢမဲၢ်ဆီးပၤမး အအံၤခါကျဲတဘိန့ၣ် ပှၤနီၤဖးလီၤကါဝဲခံက့န့ၣ် က့ၤလၢမဲၢ်ဆီးတက့ ဘၣ်တပၢၢ်ထီၣ်နီတဘ့ၣ်ဘၣ်န့ၣ် ပှၤပံးဃာ်လၢန့ၣ်ပၤ အအံၤခါပှၤပျဲလီၤကဒါက့ၤလၢပှၤကလဲၤက့ၤလၢတၢ်တကပၤ အဝဲပဟံၣ်ညၣ်အိၣ်ထါန့ၣ် ဘၣ်က့ၤလၢတၢ်ကပၤန့ၣ်ဧါ ယသးလီၤဘှံး ခိးကွၢ်ထံၣ်မး မ့ၢ်မံနီၤယဝဲပိာ်ကလဲၤ ကွၢ်လၢတၢ်ဂီၤပှၤဒိလၢၤဝဲဒၣ်ဒုးပှဲၤထးကျဲမုၢ်ပူၤန့ၣ် ပှဲၤဝဲတီၢ်ကလးန့ၣ် လဲၤသ့က့ၤသ့နီတပူၤဧါ နဝဲ တနံၤအံၤဟဲကွဲဂၤလၢယစးလဲဖိတဂၤဒီး အမိၢ်ဘၣ်ယိၣ်တၢ်ရၣ် ဘၣ်ယိၣ်ဝဲတၢ်ကသၣ်ဝံၤမဲာ်ညါ အတၢ်နုၢ်ထံအိၣ်တ့ၢ်က့ၤတဒၢဖိက့ၤလီၤ တတုၤဒံးဘၣ်နၤ ဒီးလၢန့ၣ်တဘ့ၣ်န့ၣ် ဖးဒိၣ်တဘ့ၣ်န့ၣ် နီၢ်တဝဲမ့ၢ်ကလဲၣ်ကဘၢသံဒီးယံၤ တၢ်ဘၣ်ဒီးပျံၤတၢ်လံယီၤကါလံ ပိာ်ကါဖးဒိၣ်ခံယါယါအံၤလီၤ နမၤတဘၣ်ဘၣ် ဆိကမိၣ်မ့ၢ်တၢ်တတီၤအံၤဒီး တမ့ၢ်မ့ၢ်ဖဲလဲၣ်တတီၤလဲၣ်န့ၣ် ကွၢ်ကွၢ်ထံၣ် ပှၤခိးဝံဝါတၢ်အိၣ်လၢန့ၣ်တဂၤမုၢ် ဘၣ်ဒီးကဘၣ်မၤကဒါဒီးလၢန့ၣ်ပၤလီၤ ဘၣ်ဒီးဖဲတၢ်မဲာ်ညါလိၣ်န့ၣ်လီၤ တၢ်သံန့ၣ်ကိၢ်တုၤကိၢ်လိၣ်တဂၤန့ၣ် ဘၣ်ဒီးဖဲတၢ်လိၣ်န့ၣ်လီၤန့ၣ် နထံၣ်န့ၣ် ခံယုၢ်တဂၤန့ၣ် ဘၣ်ဒီးဖဲန့ၣ်လီၤ နီၢ်မီၢ်တကါသ့ၣ် နီၢ်မီၢ်တကါသ့ၣ် ကါဖးဒိၣ်န့ၣ် ကျဲတဘိန့ၣ် တဘၣ်ကွၢ်တဂ့ၤတဲနၤ ပှၤသံရးမး မ့မ့ၢ်လၢ pick up မနုၤမတၤကါ ပှၤနီၣ်ဝဲဒၣ် family ကါဒ်န့ၣ် တဲတ့ၢ်မးလၢ အကိးညါတစဲးမး တၢ်တခါအံၤလီၤ ဘၣ်ဒီးတီမတၤလဲၣ်အံၤ တီမ့ၢ် ထံယါန့ၣ် ဟီၣ်ခိၣ်ခုၣ်နွံကလးန့ၣ် အလဲၤက့ၤဖဲလဲၣ် ကါတဘ့ၣ်န့ၣ် တဘၣ်သးထံၣ်ကယါဒိၣ်တဲာ် လၢန့ၣ်ပၤန့ၣ် လၢန့ၣ်ပၤန့ၣ် ပှၤကၠူယီၤလၢန့ၣ်ပၤလံဧါ လၢန့ၣ်တၢ်မ့ၢ်ညါဝဲ မ့ၢ်ကိးတၢ်ဃိဝဲ မဲာ်ကလီၤန့ၣ် လီၤသးကညီၤလၢအဝဲဖဲအလီၤခါန့ၣ် မီတကါဟဲပိာ်ခံဒူၣ်န့ၣ် မၤကယါလဲၣ်နီၤ နကတ့ဝဲဒၣ်ဖဲကါဘ့ၣ်န့ၣ် အလီၢ်ခံန့ၣ် နဂုၤဒၣ်ခံသ့လၢ ဖးထီဖးယွဲၢ်ဃီ ဒီးန့ၣ်ဒူၣ်တမ့ၢ်ပတုာ်မၤကမတၤလီၤ ကွၢ်ဒီး မီတကါတကျၢၤဃီ ကွၢ်မးလဲၣ်လၢာ်ဃီန့ၣ် ကါကတ့လံပှၤလၢ အိၣ်လၢတၢ်ကက့ၤဒၣ်မဲၢ်ဆီးဘၣ်ဒီး ကန့ၢ်က့ၤဒၣ်ဝဲယ့ၢ်ဒီး ယပာ်လၢကတ့ပြးယ့ၢ်လီၤ ပှၤပံးခါဒီး ကလဲၤလၢမဲၢ်ဆီးပၤ ဘၣ်သးကွၢ်ထံၣ်နၤမ့ၢ် အတၢ်လဲၤ ပိၢ်သၣ်ကလဲၤ ကဲထီၣ်ပှၤတၢ်ကိၢ်တၢ်ဂီၤလၢပှၤဂၤဂီၢ်အံၤ မီတကါဒူၣ်အံၤ အခိၣ်တလၢခံတလၢလၢအံၤ ဟဲပိာ်ဘၣ်ဝဲတၢ်ဖးဒိၣ်ဘ့ၣ်ခံန့ၣ် ဂုၤခံသ့လၢ မ့ၢ်ဂုၤယဲဒီကံလိညါဂုၤန့ၢ်ဝဲလဲၣ် ဘျံးအကါခိၣ်ဒီးဘျံးသ့လၢာ် တၢ်မိၢ်ပှၢ်ထီဒီးတၢ်ဒူၣ်အံၤ နလၢ pick up ဒီးနဘျံးဒၣ်ခိၣ်သ့ဝဲ ပှၤလၢတၢ်ပှၤလဲၤပှၤပံးဃာ်ဝဲဒၣ်ပှၤပျဲ လၢမဲၢ်ဆီးပှၤလဲၤလီၤကဒါက့ၤလၢတၢ် လၢန့ၣ်န့ၣ် ပှဲၤပှဲၤကျဲမုၢ်ပူၤန့ၣ် ဘၣ်သးစံၣ်လီၤတကျိၤမး ခိၣ်သၣ်ခံထံၣ်လဲၣ် နီၢ်မီတကါဘၣ်ကိၢ်ဘၣ်ဂီၤပှၤသး စုစ့ၣ်တပၤန့ၣ်လီၤန့ၣ်, စုစ့ၣ်တပၤန့ၣ်ကွၢ်န့ၣ် ပှဲၤထါကျဲပူၤန့ၣ်, တၢ် အကစၢ်ဘၣ်ယၤပှၤတဲဝဲတၢ်ဘၣ်ဒိ, ပအိၣ်ညါမ့ၢ်တက့ၤဘီက့ၤမုၢ်ဘၣ်န့ၣ်, အတၢ်န့ၣ် control ဝဲတန့ၢ်ဘၣ်န့ၣ် အတၢ်န့ၣ်, ကွၢ်န့ၣ်, နဟးဂီၤသံနီၢ်မီတကါဘၣ်ကိၢ်ဘၣ်ဂီၤပှၤဂၤ, လၢခံနီၢ်မ့ၢ်ချ့အီၤ, နီၢ်တလီၢ်လီၤလၢကွၢ်ပူၤသုဘၣ်န့ၣ် ဂ့ၤဒၣ်ဃီ, တလိၣ်ဘုတၢ်လၢကျဲမုၢ်ပူၤဘၣ်, လၢကွၢ်ပူၤန့ၣ် သွါကလးဒၢနမီတကါန့ၣ် ကန့ၣ် ကွၢ်ဖဲန့ၣ်ကလဲၤပျၢ်န့ၣ်, နကက့ၤလၢတၢ်သံဒိၣ်အိၣ်ဧါ နကက့ၤလၢတၢ်မူဒိၣ်ဧါက့ၤ, ပှၢ်တဟါညါအံၤ, တဟါညါအံၤကလၢာ်ထီၣ်ဒိၣ်မး, လဲၤပျီထီၣ်လံဒီပုၢ်ဒီဝဲၢ်, sorry လီၤ, မၤကတၢၢ်က့ၤတၢ်ဂီၤမူတကညါထဲအံၤလီၤ, တၢ်ဘျုးတၢ်ဖှိၣ်လၢသုကွၢ်သကိး ယအ့န့ၢ်တၢ်တနံၤညါအံၤ, တၢ်ဘျုး.